ဂီၤလၢအဂ့ၤ, နံၤလၢအဂ့ၤ, ဒီးဟါလၢအဂ့ၤလီၤ. အဆိကတၢၢ် စံးဘျုးက့ၤကစၢ်အဘျုးဒိၣ်မး လၢတနံၤညါအံၤ ပာ်မူဒံးပှၤ ဒ်သိးပကမၤသကိးဘၣ်တၢ်, ဒီးစံးဘျုးက့ၤ ပသရၣ်ဒိၣ် ဒီးတၢ်အိၣ်ဖှိၣ်ဘၣ်မူဘၣ်ဒါကိးဂၤဒဲး လၢဟ့ၣ်ဒံးပှၤတၢ်ခွဲးတၢ်ယာ်, ဒီးပဒိးန့ၢ်ဘၣ်တၢ်ခွဲးတၢ်ယာ် လၢတဂီၤညါအံၤ ပကအိၣ်သကိးလီၤပသးလၢကစၢ်ယွၤကလုၢ်ကထါ, စံးဘျုးက့ၤကစၢ်ဒိၣ်မးန့ၣ်လီၤ. တနံၤညါအံၤ တချုးလၢပဝဲလၢအိၣ်လၢကီၢ်ပယီၤ, တချုးလၢပလဲၤဆူပတၢ်ဖံးတၢ်မၤ, ပကဟံးန့ၢ်သးအဂံၢ်အဘါ, ဝဲပဂီၢ်ဒုးမ့ၢ်ဝဲဒၣ်ဂၢၢ်ထၢၣ်သၢလီၤ, ဂီၤဂီၤလီၤ. တနံၤညါအံၤ လံာ်ယၤကိာ် အဆၢဒိၣ် 2 အဆၢဖိ 14, ယၤကိာ်အဆၢဒိၣ် 2 အဆၢဖိ 14 တဲဝဲဒၣ်, ယဒီပုၢ်ဝဲၢ်သ့ၣ်ဧၢ, ပှၤတဂၤဂၤ မ့ၢ်ဆံးလၢသးအိၣ်ဒီးတၢ်နာ်, ဒီးမ့ၢ်တအိၣ်ဘၣ်ဒီးတၢ်မၤဘၣ်ဒီး မ့ၢ်အဘျုးမနုၤလဲၣ်. တၢ်နာ်န့ၣ်အုၣ်က့ၤခီၣ်က့ၤအီၤသ့ကစီဒီဧါ. မ့ၢ်ဝဲဒၣ်ယၤကိာ်အဆၢဒိၣ် 2 အဆၢဖိ 14 လီၤ. မ့ၢ်စ့ၢ်ကီးလံာ်စီဆှံတဆၢ လၢဘှါဒီးအဝဲသ့ၣ်ပှၤခရံာ်ဖိ ကိးဂၤဒဲးဒီးကိးဆၢကတီၢ်ဒဲးစ့ၢ်ကီးန့ၣ်လီၤ. အဃိသတးဒီး လံာ်စီဆှံတဆၢညါအံၤအပူၤန့ၣ် ပမ့ၢ်ကွၢ်န့ၣ် ပထံၣ်ဘၣ်တၢ်မနုၤလဲၣ်န့ၣ်, တၢ်တမံၤန့ၣ် ပထံၣ်ဘၣ်တၢ်နာ်, ဒီးခံမံၤတမံၤန့ၣ် တဲဝဲဒၣ်လၢတၢ်မၤ, ဒီးလံာ်စီဆှံဒ်မ့ၢ်ဝဲဒၣ် ဖုၣ်ဖုၣ်ဖိတဆၢလီၤ. ဘၣ်ဆၣ်ပထံၣ်ဘၣ်ဝဲဒၣ်တၢ်ဂ့ၢ်ဖိသၢမံၤ, ဒီးတၢ်လၢလံာ်ယၤကိာ်တဘ့ၣ်အံၤစ့ၢ်ကီး မ့ၢ်ဝဲဒၣ်လံာ်လၢတၢ်သိၣ်က့ၤသီက့ၤ ဘၣ်ဃးဒီးတၢ်နာ်, ဒီးဘၣ်ဃးဒီးတၢ်ပၢပပျ့ၤ, ဘၣ်ဃးဒီးတၢ်ပၢပသူၣ်ပသး, တၢ်ကီၢ်သူၣ်ကီၢ်သး. အဃိသတးဒီးဆၢကတီၢ်နၣ်ရံၣ်ခဲအံၤ အဝဲတဲဝဲဒၣ်ဘၣ်ဃးဒီးတၢ်နာ်အဂ့ၢ်, တၢ်နာ်လၢအအိၣ်ဒီးတၢ်မၤ, ဒီးတၢ်နာ်လၢအတအိၣ်ဒီးတၢ်မၤ, အဝဲအဲၣ်ဒိးတဲဝဲဒၣ်, တၢ်နာ်လၢအတအိၣ်ဒီးတၢ်မၤန့ၣ် အဝဲတဲဝဲဒၣ် ကဲထီၣ်တၢ်အုၣ်က့ၤခီၣ်က့ၤကသ့ဒ်လဲၣ်. အခီပညီတၢ်နာ်ကဘၣ်အိၣ်ဝဲဒၣ်ဒီးတၢ်မၤ, အန့ၣ်မးဒီးကဲထီၣ်ဝဲဒၣ် တၢ်အုၣ်က့ၤခီၣ်က့ၤသ့ဝဲဒၣ်န့ၣ်လီၤ. ဒီးပစံးလၢတၢ်မၤတဘျီဃီန့ၣ် အဝဲသ့ၣ်ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ပတဲလၢတၢ်မၤဘီန့ၣ် ပထံၣ်ဒၣ်လီၤလၢ တၢ်လုၢ်အီၣ်နီၢ်ခိသးသမူတၢ်ဖံးတၢ်မၤလီၤ. ဒီးပအ့ၣ်လိာ်တိလိာ်ပသးလၢလံာ်စီဆှံတဆၢအံၤအဃိစ့ၢ်ကီးလီၤ. ဘၣ်ဆၣ် လံာ်စီၤယၤကိာ်အဲၣ်ဒိးဒီးဆိကမိၣ်ဘၣ် မ့မ့ၢ်တခီန့ၣ် ပတဲလၢတၢ်မၤဘီန့ၣ် ပထံၣ်ဒၣ်လၢတၢ်လုၢ်အီၣ်နီၢ်ခိသးသမူတၢ်ဖံးတၢ်မၤ, ပမ့ၢ်ကွၢ်က့ၤ ပတၢ်အိၣ်မူလီၤတံၢ်လီၤဆဲးန့ၣ် တမ့ၢ်လၢပမၤတၢ်အဃိပအီၣ်ဘၣ်ဘၣ်. မ့ၢ်ဒၣ်ကစၢ်ယွၤဒုးမူပှၤအဃိဒီး ပအီၣ်ဘၣ်တၢ်လီၤ. အံၤန့ၣ် လၢကယၤကီၢ် ဖိၣ်ဃဲကၠိဖိတခါန့ၣ် အဝဲသ့ၣ်န့ၣ်မ့ၢ်ဝဲဒၣ်ဖိၣ်ဃဲလီၤ. အိၣ်ဝဲဒၣ်အဂၤ 20, မ့ၢ်ဝဲဒၣ်ပှၤ 4 နံၣ် 5 နံၣ် 6 နံၣ် 7 နံၣ်အဘၢၣ်စၢၤဖိလီၤ. ခီဖျိလၢမိၢ်တအိၣ်ပၢ်တအိၣ်အဃိန့ၣ် တလီၤဒိစ့ၢ်ကီးဘၣ်. သရၣ်သမါလၢဖိၣ်ဃဲကၠိကွၢ်ထွဲအီၤ အီၣ်ဘၣ်အီဘၣ်ဝဲလီၤ. ဘၣ်ဆၣ်ခီဖျိလၢပထံကီၢ်တၢ်အုၣ်သးအဃိန့ၣ် အဝဲသ့ၣ်အိၣ်ဝဲတသ့လၢၤဘၣ်. အိၣ်ဝဲတသ့လၢၤလ့ၤတက့ၢ်ဘၣ်. အဃိန့ၣ်ဘၣ်ဃ့ၢ်ဝဲဆူပြဲးကီၢ်, ဃ့ၢ်ဝဲဆူပြဲးကီၢ်ဝံၤ အိၣ်ဝဲတသ့လၢၤဘၣ်လ့ၤတက့ၢ်ဘၣ်. အိၣ်ဝဲတသ့ဘၣ်လ့ၤတက့ၢ်ဘၣ်န့ၣ် အခဲအံၤဟဲလီၤတုၤလၢ ဟဲဃ့ၢ်ဝဲဒၣ်တုၤလၢတီအူ, အဆ့ကၤအပိာ်တပာ်ဘၣ်, ဟဲဒၣ်ဒ်န့ၣ်ကိးဂၤဒဲးလီၤ. အသရၣ်မုၣ်သရၣ်ခံဂၤ, အဖိ 20 ဘၣ်ဆၣ်တလီၤဒိဘၣ်, ဟဲတုၤတီအူနာ်က့ တၢ်မၤစၢၤတၢ်ဒုးအီၣ်ဒုးအီ အိၣ်ထီၣ်လီၤ. အဃိန့ၣ် မ့မ့ၢ်လၢပကအီၣ်ဘၣ်မ့ၤတနံၤအဂီၢ်ဖိန့ၣ် ပမ့ၢ်ဆိကမိၣ်ပှၤလီၤတံၢ်လီၤဆဲးန့ၣ် တမ့ၢ်လၢပမၤတၢ်အဃိဘၣ်နီၤ, မ့ၢ်ဒၣ်လၢကစၢ်ယွၤဒုးမူပှၤဒီးဒုးအီၣ်ဘၣ်အဃိလီၤ. အဝဲအံၤပနၢ်ပၢၢ်သ့လီၤ. အဃိခဲကနံၣ်အံၤ စီၤယၤကိာ်အဲၣ်ဒိးတဲဝဲဒၣ် တၢ်နာ်လၢအအိၣ်ဒီးတၢ်မၤ မ့ၢ်ဝဲဒၣ်တၢ်မနုၤလဲၣ်. အခီပညီမ့ၢ်ဝဲဒၣ် တၢ်နာ်အတၢ်မၤ, တၢ်နာ်အတၢ်မၤစံးတၢ်မနုၤလဲၣ်. ပမ့ၢ်ကွၢ်လၢ ယိၤဟၣ်, ယိၤဟၣ်အဆၢဒိၣ် 4, အဆၢဖိ 49 ဒီး 50 ဖဲန့ၣ်န့ၣ် တဲဝဲဒၣ်, ဒီးပဒိၣ်စံးဘၣ်အီၤ, ကစၢ်ဧၢ, လၢယဖိတချုးသံဒံးဘၣ်ဒီး ဟဲလီၤလၢ်တက့ၢ်. ယ့ၣ်ၡူးစံးဘၣ်အီၤ, က့ၤက့ၤတက့ၢ်, ဒီးနဖိခွါမူဝဲလီၤ. ဒီးပှၤတဂၤန့ၣ်နာ်တၢ်ကတိၤလၢယ့ၣ်ၡူးစံးဘၣ်အီၤ, ဒီးက့ၤက့ၤဝဲလီၤ. ပထံၣ်ဘၣ်လၢပှၤတဂၤအံၤန့ၣ် တမ့ၢ်ပှၤစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဘၣ်. ဘၣ်ဆၣ်သနာ်က့ဒီးနာ်ဝဲလၢကစၢ်ယ့ၣ်ၡူးခရံာ်န့ၣ် မ့ၢ်ပှၤတဂၤလၢမၤဘျါက့ၤဝဲဒၣ် အဝဲအဖိခွါအတၢ်ဆါနးနးကလဲာ်သ့ ဒီးတဘျီဃီန့ၣ် အဝဲနာ်ဝဲဒီးတအိၣ်ဝဲလၢအဟံၣ်ဘၣ်. ပထံၣ်ဘၣ်လၢအတၢ်မၤပိာ်ထွဲသးန့ၣ် တၢ်မနုၤလဲၣ်န့ၣ်, နာ်ဝဲလၢကစၢ်ယ့ၣ်ၡူးခရံာ်မၤဘျါက့ၤဝဲဒၣ်အဖိလၢကသံလီၤခဲအံၤလီၤ, တၢ်မုၢ်လၢ်တအိၣ်လၢၤဘၣ်တဂၤသ့န့ၣ်, အဝဲ ဃုသ့ၣ်ညါဝဲဒၣ် ကစၢ်ယ့ၣ်ၡူးခရံာ်အိၣ်ဖဲလဲၣ်, ဒီးကစၢ်ယ့ၣ်ၡူးခရံာ်ကဟဲကျဲဖဲလဲၣ်, ဒီးအဝဲလဲၤသဂၢၢ်ဝဲဒၣ်, နၢ်ဟူဝဲဒၣ် တချုးလၢတၢ်ဂ့ၢ်ဝဲအံၤကဲထီၣ်ဒံးဘၣ်အသးအခါန့ၣ် ကစၢ်ယ့ၣ်ၡူးခရံာ်န့ၣ် မၤတၢ်လီၤလးလၢ အဝဲန့ၣ်ကပ့းရနီၣ် လၢအမ့ၢ်ဝဲဒၣ်တၢ်ဖျီအမုာ်တခါ, ထံန့ၣ်ဒုးကဲထီၣ်ဝဲလၢစပံးထံ, ဖဲန့ၣ်န့ၣ် အဝဲနၢ်ဟူဝဲဒၣ်တၢ်ကစီၣ်ဝဲန့ၣ် လီၤတံၢ်လီၤဆဲးတဘျီဃီန့ၣ် အဝဲန့ၣ်နာ်ဝဲဒၣ် ထံမးဒုးကဲထီၣ်ဝဲလၢစပံးထံမ့ၢ်သ့န့ၣ်, စပံးထံန့ၣ် စပံးတၢ်မ့ၢ်အိၣ်မးကဲထီၣ်သ့လီၤ. ဘၣ်ဆၣ်ကစၢ်ယ့ၣ်ၡူးခရံာ်မ့ၢ်အိၣ်န့ၣ် တလိၣ်စပံးတၢ်ဘၣ်. စပံးထံကဲထီၣ်သ့န့ၣ် အဝဲနာ်ဝဲအသိးန့ၣ်, တနံၤညါအံၤ ယဖိခွါဆါဒိၣ်မးလၢကသံဝဲအံၤနာ်က့န့ၣ်, ကသံၣ်သရၣ်မ့ၢ်တတူၢ်လိာ်လၢၤနာ်က့တလိၣ်ဘၣ်. ကစၢ်ယ့ၣ်ၡူးခရံာ်မ့ၢ်တူၢ်လိာ်န့ၣ် ဘျါလံန့ၣ် အဝဲနာ်ဝဲ, ဒီးအဝဲနာ်ဝဲအဃိန့ၣ် သံကွၢ်သံဒိးဝဲဒၣ် ခီဖျိလၢအဝဲမ့ၢ်ပဒိၣ်တဂၤအဃိ သံကွၢ်သံဒိးဒၣ်တၢ်ကစီၣ်ဒီး ပှၤတဲအီၤလၢကစၢ်ယ့ၣ်ၡူးခရံာ် ခဲမုၢ်ဆ့ၣ်ကဟဲက့ၤဆူ ဝ့ၢ်ကပ့းရနီၣ်, အဝဲလဲၤခိးဝဲလီၤ. ဘၣ်ဆၣ်ပကဘၣ်ဆိကမိၣ်တၢ်တခါလၢ အဝဲတမ့ၢ်ပှၤလၢအနာ်ခရံာ်ဘၣ်, ဒီးအဝဲမ့ၢ်ပဒိၣ်ဖးဒိၣ်တဂၤအဃိန့ၣ်, အဝဲကလဲၤသဂၢၢ်ဝဲဒၣ်ခရံာ်အဂီၢ်န့ၣ် အဝဲကဘၣ်ညိကွံာ်တၢ်အါမးလီၤ. ပှၤကကတိၤဒုၣ်ဒွဲၣ်အီၤအါမးလီၤ. ဘၣ်မနုၤန့ၣ် ဆၢကတီၢ်ဖဲန့ၣ်အခါန့ၣ် ပှၤလၢအတနာ်ကစၢ်ယ့ၣ်ၡူးခရံာ်သ့ၣ်တဖၣ်န့ၣ် အိၣ်ဝဲဒၣ်အါဒိၣ်မးဒီး ပှၤလၢအတနာ်ကစၢ်ယ့ၣ်ၡူးခရံာ်သ့ၣ်တဖၣ်န့ၣ် ကဲဘၣ်ဝဲဒၣ်ပှၤလၢ အပှဲၤဒီး တၢ်လၤတၢ်ကပီၤ တၢ်စိတၢ်ကမီၤ ပှၤလၢအမၤန့ၢ်ဝဲဒၣ်ယၤဒူဖးဒိၣ်သ့ၣ်တဖၣ်လီၤ. မ့မ့ၢ်ပှၤလၢအနာ်ကစၢ်ယ့ၣ်ၡူးခရံာ်သ့ၣ်တဖၣ်န့ၣ် ပှၤပာ်ဒၣ်အီၤလၢပှၤမုၢ်ဆ့ၣ်မုၢ်ဂီၤလီၤ. မတၤမးတဆိကမိၣ်ဒိၣ်အီၤဘၣ်အဆၢကတီၢ် ဒီးတဘျီဃီန့ၣ် ကစၢ်ယ့ၣ်ၡူးခရံာ်န့ၣ်မ့ၢ်ဝဲဒၣ် ကစၢ်လၢအမၤနၢၤကွံာ်တၢ်သံစ့ၢ်ကီး မတၤမးတအုၣ်က့ၤခီၣ်က့ၤအီၤဘၣ်. ပမ့ၢ်ကွၢ်အံၤ ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ လီၤသးကညီၤဒိၣ်မး သိၣ်လိဃာ်ဝဲဒၣ်အပျဲၢ်သ့ၣ်တဖၣ်, ဒီးပထံၣ်ဘၣ်လၢပှၤနာ်အီၤအိၣ်ဝဲဒၣ်အဂၤ 500, အဝဲကမုၢ်လၢ်ဝဲလီၤ. မ့ၢ်မၤနၢၤကွံာ်တၢ်သံအမုၢ်နံၤဒ်န့ၣ် ပှၤသ့ၣ်တဖၣ်အံၤကအုၣ်သးလီၤ. ကစၢ်ယ့ၣ်ၡူးခရံာ်အံၤမ့ၢ်ဝဲဒၣ်ယွၤ လၢအမၤနၢၤကွံာ်တၢ်သံ, မ့ၢ်ဝဲဒၣ်ခရံာ်နီၢ်နီၢ် တၢ်အုၣ်က့ၤခီၣ်က့ၤကစၢ်. ဘၣ်ဆၣ်သပှၢ်ကတၢၢ် ကစၢ်ယ့ၣ်ၡူးခရံာ်မၤနၢၤတၢ်သံဒီး ဂဲၤဆၢထၢၣ်က့ၤလၢတၢ်သွၣ်ခိၣ်အနံၤန့ၣ် မတၤမးတအုၣ်အသးလၢအဂီၢ်ဘၣ်. အကစၢ်ဒၣ်ဝဲဘၣ်ဟးအုၣ်အသးလီၤ. ယၤလီၤနီၤ လဲၤလၢအပျဲၢ်အအိၣ်, ယမ့ၢ်ကစၢ်ယ့ၣ်ၡူးခရံာ်လီၤနီၤ. တနံၤညါအံၤ, တနံၤညါအံၤစ့ၢ်ကီးပဝဲနၤယၤ အဝဲလိၣ်ဘၣ်ဝဲဒၣ်လၢပကအုၣ်ပသးလၢတၢ်ဂ့ၢ်ဝဲန့ၣ်လီၤ. တမ့ၢ်ပအုၣ်ပသးလၢပဘၣ်ဘျုးဘၣ်ဆိၣ်ဂ့ၤအနံၤခါန့ၣ်တဘၣ်, ဘၣ်ဆၣ်တၢ်ဂ့ၢ်နီၢ်နီၢ်လၢပကဘၣ်အုၣ်ပသးန့ၣ် ကစၢ်ယ့ၣ်ၡူးခရံာ်မ့ၢ်ကစၢ်တဂၤလၢ အမၤနၢၤကွံာ်တၢ်သံ ဒီးမ့ၢ်ကစၢ်တဂၤလၢအအုၣ်က့ၤခီၣ်က့ၤပှၤ. အဃိန့ၣ် ပတဲလၢတၢ်အုၣ်က့ၤခီၣ်က့ၤန့ၣ် ပကဘၣ်နၢ်ပၢၢ်တၢ်တခါန့ၣ် ပဝဲသ့ၣ်အခဲအံၤန့ၣ် ပအိၣ်ဖျဲၣ်လီၤလၢမိၢ်ဒီးပၢ်, တၢ်အိၣ်ဖျဲၣ်တၢတဘျီဝဲအံၤန့ၣ် ပဘၣ်နၢ်ပၢၢ်လၢ ပတမ့ၢ်တၢ်ဘၣ်လီၤဘၣ်စးဘၣ်. ဘၣ်ဆၣ်အါတက့ၢ်ဝဲသ့ၣ်အီၤန့ၣ် ပဆိကမိၣ်လၢပမိၢ်ပပၢ်မ့ၢ်ကဲဒိၣ် ပအီၣ်ကူအီပှဲၤ ပတၢ်မၤဘၣ်လီၤဘၣ်စးဒီး ပဆိကမိၣ်လီၤပသးလၢပမ့ၢ်ပှၤလၢအဆင်ပြေမး, ပဆိကမိၣ်လီၤပသးလၢပမ့ၢ်ပုံမှန်မးနီၤ. ဘၣ်ဆၣ်ပဘၣ်နၢ်ပၢၢ်တၢ်တခါလၢ အဝဲအံၤတမ့ၢ်ပုံမှန်ဘၣ်. အဝဲအံၤမ့ၢ်တၢ်ဟးဂီၤ, တၢ်ကတုၤဆူတၢ်ဟးဂီၤ, နီၢ်ခိမ့ၢ်ဂ့ၤ, နီၢ်သးမ့ၢ်ဂ့ၤ, သးသမူမ့ၢ်ဂ့ၤ, သၢမံၤလၢာ်အံၤ အိၣ်လၢမုၣ်ကီၤလံၢ်အတၢ်စၢဃာ်အစုပူၤ, ပကဘၣ်နၢ်ပၢၢ်. ဒီးတၢ်အုၣ်က့ၤခီၣ်က့ၤအခီပညီန့ၣ် ပကဘၣ်ထူၣ်ဖျဲးလၢတၢ်သ့ၣ်တဖၣ်အံၤခဲလၢာ်ဒီး က့ၤတုၤဆူကစၢ်အခီၣ်ထံးမဲာ်ညါ. ဘၣ်ဆၣ်သနာ်က့န့ၣ် ပဝဲခဲအံၤတဘျီဘျီန့ၣ် ပဆိကမိၣ်တၢ်လၢ ပတၢ်အိၣ်မူပှၤဆင်ပြေန့ၣ် အဝဲအံၤမ့ၢ်ဝဲဒၣ်ပုံမှန်ဧါ, တမ့ၢ်ဘၣ်နီၤ. ဘၣ်မနုၤလဲၣ်န့ၣ် ပကဘၣ်နၢ်ပၢၢ် တၢ်လၢတၢ်အုၣ်က့ၤခီၣ်က့ၤန့ၣ် လၢပတမ့ၢ်ပုံမှန်ဝဲအံၤအလီၢ်န့ၣ် ပကဘၣ်က့ၤဆူပုံမှန်အလီၢ်, အဝဲအံၤန့ၣ်ဘၣ်မ့ၢ်ဝဲဒၣ်တၢ်အုၣ်က့ၤခီၣ်က့ၤ. အခဲအံၤန့ၣ် ပဒိၣ်တဂၤအံၤန့ၣ် အဝဲအဖိခွါန့ၣ် တမ့ၢ်လၢၤဝဲဒၣ်ပုံမှန်လၢၤဘၣ်. တပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢၤဘၣ်. ဆါနးနးကလဲၤတုၤဒၣ်လဲာ် ကသံၣ်သရၣ်သ့ၣ်တဖၣ်ကွၢ်အီၤတသ့လၢၤဘၣ်, ကသံလီၤ. ဘၣ်ဆၣ်သနာ်က့ဒီးအပၢ်, အပၢ်လၢအတၢ်နာ်, အပၢ်လၢအတၢ်နာ်လၢကစၢ်ယ့ၣ်ၡူးခရံာ်အံၤ မၤဘျါက့ၤယဖိခွါသံတဂၤအံၤန့ၣ် လၢတၢ်နာ်အလီၢ်ခံ တၢ်မၤမနုၤပိာ်ထွဲထီၣ်အခံလဲၣ်န့ၣ် ညိကွံာ်ပှၤကကတိၤဒုၣ်ဒွဲၣ်စုအဲအီၤသ့ၣ်တဖၣ်ဒီး လဲၤခီၣ်လဲၤသဂၢၢ်ဝဲဒၣ်ကစၢ်ယ့ၣ်ၡူးခရံာ်အကျဲ. တၢ်လၢပကလဲၤတဂၢၢ်ကစၢ်ယ့ၣ်ၡူးခရံာ်န့ၣ် ပကဘၣ်လဲၤလၢအဝဲအကျဲလီၤ. တၢ်တခါလၢပတၢ်လီၢ်န့ၣ် ပကဘၣ်လဲၤအိးထီၣ်ဃာ် ပတၢ်ပဲတြီလၢအဝဲအကျဲပူၤလီၤ. တဘျီတဘျီ ပဖိသၣ်ဂၤပဟးဒိးယုၢ်, ပဒိးယုၢ်န့ၣ် ပဘၣ်လဲၤဒိးလၢယုၢ်အကျိၤလီၤ. ပဘၣ်လဲၤအိးထီၣ်ဃာ်ထုအပဲတြီလၢယုၢ်အကျိၤ. ပမ့ၢ်အိးထီၣ်ဃာ်ထုပဲတြီလၢ သ့ၣ်ခံလၢပဟံၣ်ပူၤ လၢယုၢ်အကျိၤတမ့ၢ်အလီၢ်န့ၣ် တဘၣ်. အဝဲအိၣ်ဒၣ်လၢအလဲၤတၢ်ကျိၤ. အဃိန့ၣ်ကစၢ်ယ့ၣ်ၡူးခရံာ်န့ၣ်က့ တနံၤညါအံၤလဲၤတၢ်လၢအကျဲ, လဲၤတၢ်လၢအကျိၤလီၤ. အဝဲအကျဲန့ၣ်မ့ၢ်ဝဲဒၣ်ထူၣ်စုညါအကျဲလီၤ. အဃိန့ၣ် ပမ့ၢ်တၢ်လီၢ်တဂၢၢ်ကစၢ်ယ့ၣ်ၡူးခရံာ်, ဒီးပမ့ၢ်တၢ်လီၢ်တၢ်အုၣ်က့ၤခီၣ်က့ၤနီၢ်နီၢ်, တၢ်အုၣ်က့ၤခီၣ်က့ၤစံးတၢ်န့ၣ် အုၣ်က့ၤခီၣ်က့ၤပှၤလၢတၢ်ခဲလၢာ်ခဲဆ့ဝံၤလံန့ၣ် အလီၢ်အိၣ်လၢပကဘၣ်လဲၤတဂၢၢ်အီၤလၢထူၣ်စုညါအကျဲလီၤ. ဒီးတၢ်ဂ့ၢ်ခံထံၣ်တထံၣ်အံၤန့ၣ် အဝဲအံၤတၢ်ဂ့ၢ်မ့ၢ်ကတခါအံၤန့ၣ် မ့ၢ်ဝဲဒၣ်လၢအဝဲအဖိအဂီၢ်. တၢ်ဂ့ၢ်ခံထံၣ်တထံၣ်န့ၣ် ပကထံၣ်ဘၣ်လၢမးသဲအဆၢဒိၣ် 9 အဆၢဖိ 21 ဒီး 22 န့ၣ်, အအံၤခါန့ၣ်လၢအဝဲအကစၢ်အဂီၢ်လီၤ. ပိာ်မုၣ်သးစၢ်လၢအဆါသွံၣ် 12 နံၣ်, လံာ်မးသဲအဆၢဒိၣ် 9 အဆၢဖိ 21, 22 ဖဲန့ၣ်တဲဝဲဒၣ် အဂ့ၢ်ဒ်အံၤ, စံးဝဲလၢအသးကံၢ်ပူၤ, မ့ၢ်ထဲယထိးဘၣ်အကူအသိးဒီး ယကဘျါက့ၤလီၤ. ဒီးယ့ၣ်ၡူးဃၣ်ဃီၤအသးဒီးစံးဘၣ်အီၤ, ဒီးစံးဝဲဒၣ်, ဖိမုၣ်ဧၢ, ပာ်နသးခုတလ့ၢ်တက့ၢ်. နတၢ်နာ်န့ၣ်မၤဘျါက့ၤလံနၤလံ. ဒီးပိာ်မုၣ်န့ၣ်ဘျါက့ၤဝဲတစုဃီဖဲန့ၣ်လီၤ. အဝဲစ့ၢ်ကီးနၢ်ဟူဝဲ, အဆိကတၢၢ်န့ၣ်နၢ်ဟူဝဲ, ကစၢ်ယ့ၣ်ၡူးခရံာ်မ့ၢ်ပှၤတဂၤလၢအမၤဘျါက့ၤတၢ်ဆူးတၢ်ဆါ, ဒီးအဝဲစ့ၢ်ကီးလိၣ်ဘၣ်တၢ်အုၣ်က့ၤခီၣ်က့ၤလၢကဘျါက့ၤ တၢ်သ့ၣ်တဖၣ်အံၤ ကဘၣ်ပလိာ်လီၤအသး, ပှၤလၢအအုၣ်က့ၤခီၣ်က့ၤတၢ်ဒီးကဘၣ်အိၣ်, ပှၤလၢအလိၣ်ဘၣ်တၢ်အုၣ်က့ၤခီၣ်က့ၤဒီးကဘၣ်အိၣ်, ဒီးပှၤခံဂၤအံၤကဘၣ်ထံၣ်လီၤအသး, ဒီးတၢ်နာ်န့ၣ်ကဘၣ်မ့ၢ်ဒၣ်တၢ်တမံၤဃီ, အန့ၣ်မးတၢ်အုၣ်က့ၤခီၣ်က့ၤန့ၣ်မၤဝဲဒၣ်အသး. အဃိသတးဒီး စီၤယၤကိာ်တဲဝဲဒၣ်လၢ တၢ်နာ်မ့ၢ်တအိၣ်ဒီးတၢ်မၤန့ၣ်, တၢ်နာ်ဝဲန့ၣ်အုၣ်က့ၤခီၣ်က့ၤနၤ ဘၣ်ကသ့ဒ်လဲၣ်. တတဲဝဲလၢတၢ်လုၢ်အီၣ်နီၢ်ခိသီသမူတၢ်ဖံးတၢ်မၤဘၣ်နီၤ, အန့ၣ်တခါန့ၣ် ပာ်ဘၣ်စၢၤတကျိၤလီၤ. မ့ၢ်ပအိၣ်လၢအခိၣ်ဒ်လိၤ, တၢ်မၤဒ်ပဘၣ်မၤ, ဘၣ်ဆၣ်သနာ်က့န့ၣ် ဖဲအံၤန့ၣ် အဲၣ်ဒိးတဲဝဲဒၣ်လၢ အဝဲအံၤ နၢ်ဟူဝဲဒၣ်တဘျီဃီန့ၣ် လၢအဝဲအသးပူၤန့ၣ်နာ်ဝဲဒၣ် ထဲယမ့ၢ်လဲၤထီၣ်ဘၣ်ကစၢ်ယ့ၣ်ၡူးခရံာ် အဆ့ကၤအနွံဖိတစဲးဖိန့ၣ် ယတၢ်ဆါကဘျါလီၤန့ၣ် အဝဲနာ်ဝဲ, ဒီးဒ်အဝဲနာ်ဝဲအသိးန့ၣ် တအိၣ်လၢအလီၢ်ဘၣ်. အဝဲကဘၣ်လဲၤခီၣ်ဝဲဒၣ် ကစၢ်ယ့ၣ်ၡူးခရံာ်အတၢ်ဟဲကျဲ ကဘၣ်သဂၢၢ်ဝဲ. ပမ့ၢ်ဆိကမိၣ်ကွၢ်လၢ ပိာ်မုၣ်ဖိတဂၤအံၤအဂီၢ် တမ့ၢ်တၢ်အညီဘၣ်. အဝဲမ့ၢ်ပှၤတဂၤလၢဆါသွံၣ်ဒီးမ့ၢ်တၢ်ကမၤအသးဒီးဒ်လဲၣ်, မ့ၢ်လဲၤတၢ်မ့ၢ်အဂံၢ်ဘါအိၣ်ဒ်လဲၣ်, အဂံၢ်ဘါကအိၣ်ဧါ တအိၣ်ဧါ, မ့ၢ်ကဘၣ်လဲၤဝဲလီၤ လဲၤစွါသးလၢဟီၣ်ခိၣ်အကျါ, ပှၤကယီၢ်ဘၣ်ဝဲ ပှၤကထူဧါ, ခီဖျိလၢ နၢတမုာ်တလၤလၢပှၤကျါအဃိ မ့ၢ်ပှၤကဒုးဒွဲၣ်အီၤဒ်လဲၣ်. ဘၣ်ဆၣ်အဝဲတူၢ်ဝဲ, အဝဲတူၢ်ဝဲ, အဝဲတူၢ်ဝဲတၢ်သ့ၣ်တဖၣ်အံၤခဲလၢာ်, ဒီးလဲၤဝဲ ဒ်အတၢ်နာ်အသိးန့ၣ်မၤဝဲ, မၤဝဲတုၤလၢအထီၣ်ဘၣ်ဝဲဒၣ်ကစၢ်ယ့ၣ်ၡူးခရံာ်အဆ့ကၤအနွံဒီး ပထံၣ်ဘၣ်လၢအတၢ်နာ်, အတၢ်နာ်အဖီခိၣ် အတၢ်မၤပိာ်ထွဲထီၣ်အခံဘၣ်န့ၣ် အတၢ်နာ်ဝဲအံၤအုၣ်က့ၤခီၣ်က့ၤအီၤ. စီၤယၤကိာ်အဲၣ်ဒိးတဲဝဲဒၣ်, အဃိတနံၤညါအံၤ အဝဲသ့ၣ်တဖၣ်လီၤလၢပကဆိကမိၣ်လီၤက့ၤပသးလၢ ပတၢ်နာ်ဝဲပနာ်ဒ်လဲၣ်, ဒီးပမၤတ့ၢ်တၢ်ဒ်လဲၣ်, ဒီးလၢပတၢ်နာ်ဝဲအံၤဒီးပမၤတ့ၢ်တၢ်အဃိ ပမၤန့ၢ်က့ၤ တၢ်အုၣ်က့ၤခီၣ်က့ၤဒ်လဲၣ်. တနံၤညါအံၤ ပဘၣ်အိၣ်ဒီး တၢ်ကီတၢ်ခဲအါမံၤလီၤ. ပတၢ်ကီတၢ်ခဲမ့ၢ်တအိၣ်ဘၣ်ဆၣ် လၢပဂီၢ်မ့ၢ်တအိၣ်ဘၣ်ဆၣ် လၢပခိၣ်ပဃၢၤ လၢပဟံၣ်ဖိဃီဖိ လၢပဖိပလံၤ ပှၤလၢအဘၣ်ထွဲ တၢ်ကီတၢ်ခဲအိၣ်ခဲလၢာ်လီၤ. ဘၣ်ဆၣ်သနာ်က့န့ၣ် တမ့ၢ်လၢပကဘၣ်ကူကစွါအဂီၢ်ဘၣ်. မ့ၢ်ဝဲဒၣ်လၢကစၢ်ယ့ၣ်ၡူးခရံာ်အလၤကပီၤကအိၣ်ဖျါအဂီၢ် အလီၢ်အိၣ်ဒၣ်လၢ တၢ်လၢပကဘၣ်ကွၢ်ဆၢၣ်မဲာ်အီၤဒ်လဲၣ်ဒ်လဲၣ်န့ၣ် ပကဘၣ်စံးဘျုးစံးထီၣ်ပတြၢၤကစၢ်ယွၤ, ဘၣ်စံးဘျုးစံးထီၣ်ပတြၢၤကစၢ်ယွၤလီၤ. ဘၣ်ဆၣ်သနာ်က့န့ၣ် ဒ်ပဒိၣ်တဂၤမ့ၢ်ဂ့ၤ, ပိာ်မုၣ်သးစၢ်လၢအဆါသွံၣ် 12 နံၣ်တဂၤမ့ၢ်ဂ့ၤ, အဝဲဒ်အနာ်ဝဲအသိးဒီး လဲၤဝဲဒၣ်, လဲၤခီၣ်ဝဲဒၣ်ကစၢ်ယ့ၣ်ၡူးခရံာ်လၢကစၢ်ယ့ၣ်ၡူးခရံာ်ကဟဲဝဲဒၣ်အကျဲအသိးန့ၣ်, တနံၤညါအံၤ အလီၢ်အိၣ်ဒိၣ်မးလၢပတၢ်အိၣ်မူအံၤ ပကဘၣ်လဲၤခီၣ်ကစၢ်ယ့ၣ်ၡူးခရံာ် ဒီးတၢ်လၢတၢ်လဲၤခီၣ်ကစၢ်ယ့ၣ်ၡူးခရံာ်အကျဲန့ၣ် အခီပညီပကဘၣ်လဲၤခီၣ်အီၤလၢထူၣ်စုညါအကျဲအခိၣ်ထီလီၤ. ဒီးတၢ်လၢထူၣ်စုညါအကျဲန့ၣ် မ့ၢ်တၢ်မနုၤလဲၣ်. မ့ၢ်ဝဲဒၣ်ကျဲတဘိလၢကစၢ်ယ့ၣ်ၡူးခရံာ်မၤတ့ၢ်နံၤပှၤလၢကထံၣ်လီၤအသးဒီးပှၤအဂီၢ်လီၤ. ကျဲအဂၤပလဲၤဃုကစၢ်ယ့ၣ်ၡူးခရံာ်တဘၣ်ဘၣ်. ပလဲၤဃုကစၢ်ယ့ၣ်ၡူးခရံာ်သ့ဒၣ်လၢထူၣ်စုညါအကျဲအပူၤလီၤ. ဒီးပကလဲၤထူၣ်စုညါအကျဲအဂီၢ်န့ၣ် တၢ်မနုၤလိၣ်ဒီးပှၤလဲၣ်. ပမ့ၢ်သးကွၢ်လၢ ဖဲအံၤန့ၣ် ကလၤတံ အဆၢဒိၣ် 5 အဆၢဖိ 24 န့ၣ် တဲဝဲဒၣ်, ဒီးပှၤလၢအဘၣ်ဃးဒီးခရံာ်တဖၣ်န့ၣ် ပျၢ်ထီအဖံးအညၣ် အိၣ်ဒီးအသးဆၢတၢ် ဒီးအတၢ်သးကွံတဖၣ်လၢထူၣ်စုညါအလိၤလီၤ. တၢ်လၢတၢ်လဲၤခီကွံာ်ထူၣ်စုညါအကျဲန့ၣ်မ့ၢ်ဝဲဒၣ် သး တၢ်ဖံးတၢ်ညၣ်, တၢ်ဖံးတၢ်ညၣ် အတၢ်သးကါမ့ၢ်ဂ့ၤ, တၢ်ဖံးတၢ်ညၣ်အတၢ်သးကွံသ့ၣ်တဖၣ်မ့ၢ်ဂ့ၤန့ၣ် ပကပျၢ်ထီၣ်အီၤလၢထူၣ်စုညါအလိၤ. လီၤလီၤဝဲဘၣ်သိၣ်လိတၢ်, ပဟ့ၣ်တၢ်အဒိလီၤ, ပတ့ထူၣ်စုညါတဘိ, အဝဲ ပဖးထီၣ်ပျးအီၤ တၢ်အၢတၢ်သီသ့ၣ်တဖၣ်တခါတခါ, ဘၣ်နၤ အိၣ်ဒီးနၤဒံဧါ. မ့ၢ်အိၣ်ဒီးနၤန့ၣ် ကွဲးလီၤ, ကွဲးလီၤဘီဟဲပျၢ်ထီၣ်, ဘီန့ၣ်နၤ ယပျၢ်ထီၣ်လၢထူၣ်စုညါအလိၤဝံၤလံ အခဲအံၤတအိၣ်လၢယလိၤလၢၤဘၣ်အဃိန့ၣ် ယလဲၤခီကွံာ်ထူၣ်စုညါအကျိၤသ့ဒီး ယထံၣ်လီၤယသးဒီးကစၢ်ယ့ၣ်ၡူးခရံာ်လံ. ဘၣ်ဆၣ်ဝဲမ့ၢ်ဒၣ်တၢ်ဟ့ၣ်တၢ်အဒိတဲာ်လီၤ. မ့ၢ်အဲၣ်ဒိးမၤကွၢ်မၤကွၢ်သ့, တ့လီၤထူၣ်စုညါတဘိ ဟးဝံဂၤအီၤလၢနထၢၣ်ပူၤ, တ့လီၤလၢလံာ်ကဘျံးလိၤလီၤတလိၣ်ဘၣ်. နလဲၤလၢကျဲနသးမ့ၢ်ထီၣ်ဒံးတၢ်, တၢ်သးထီၣ်စံၣ်လီၤ, စံၣ်လီၤကွဲးလီၤတၢ်သးထီၣ်ပျၢ်ထီၣ်ဖဲန့ၣ် အဂ့ၢ်ဒ်အံၤ, တဘျီဘျီပဆိကမိၣ်လီၤ, ပဆိကမိၣ်လီၤလၢတၢ်သးထီၣ်တအိၣ်ဒီးဘၣ်ဆၣ်အိၣ်ဝဲလီၤ. အိၣ်ဝဲ, အဃိန့ၣ်အလီၢ်လၢဘၣ်ပျၢ်ထီၣ်ကိးဆၢဒီး ပှၤလီၢ်လံၤအလီၢ်လၢပကဘၣ်ပျၢ်ထီၣ်ကိးဆၢဒီး တၢ်သးထီၣ်န့ၣ်ဝဲဒၣ် ပုံစံမျိုးမျိုး, တဘျီန့ၣ် ယဖိမိၢ်မၢယလဲၤပှ့ၤန့ၢ်တၢ်, ယလဲၤလၢတၢ်သူၣ်ဖှံသးညီလီၤ. ယလဲၤလၢကျဲဒီးထွံၣ်တဒုန့ၣ် အဝဲလဲၤလၢဘၣ်ခီပၤဒီး ယဆိကမိၣ်တဟဲခီကျဲဘၣ်ဒီး သပှၢ်ကတၢၢ်ယလဲၤဝဲဟဲက့ၤခွါထီၣ်ကျဲဒီး ယတတဲဘၣ်, ယမုၢ်ကတဲဘၣ်, ယသးဖျိးထီၣ်အီၤလီၤ. န့ၣ်ယဘၣ်ဆၣ် အဝဲမၢယလဲၤပှ့ၤတၢ်လၢကျးတဖျၢၣ်န့ၣ်ဒီး ယလဲၤတုၤလၢကျးဒီး ကျးတဂၤန့ၣ်ဒီးသ့ၣ်ညါပှၤလီၤ. အဝဲတဲဒၣ် တၢ်ခီမီကိၣ်ယကမၤအံၤနၤ, ခီမီကိၣ်ယကမၤအံၤနၤ, တမၤန့ၢ်အနီတဘျီလၢၤဘၣ်ဒီး ပှၤဟဲလၢယလီၢ်ခံမၤန့ၢ်မၤန့ၢ်ဒီး ယသးဖိန့ၣ် ဖျိးထီၣ်တလၢာ်ဒံးဘၣ်နီၤ, ပျၢ်ထီၣ်လံမုၢ်ကန့ၣ်တလၢာ်ဒံးဘၣ်. အန့ၣ်ဘီယလဲၤပှ့ၤလၢအသီတဖျၢၣ်, ယလဲၤပှ့ၤတၢ်တၢ်မၤတမ့ၢ် တီအူဒၣ်တမ့ၢ်ထဲအဝဲအကျးအိၣ်တဖျၢၣ် ကျးအိၣ်ပီၢ်လီၤ. ယလဲၤပှ့ၤသီတဖျၢၣ် ယဟဲက့ၤ ယဟဲက့ၤဒီးလၢတၢ်သူၣ်ခုသးခု ယဟ့ၣ်ယဖိအမိၢ်ဒီး အဝဲကွၢ်ဝဲဒီး အဝဲအံၤတမ့ၢ်လၢကျးလၢသးပှ့ၤညီနုၢ်ဘၣ်, အဝဲအံၤ ယတဲနၤလဲၤပှ့ၤလၢကျးလၢ ယမၢနၤတဖျၢၣ်န့ၣ် တသးထီၣ်ဘၣ်ဒီးလီၤနၤ, နာ်က့ ယတတဲတၢ်နီတမံၤဘၣ်နီၤ, ယမဲာ်နာ်က့နံၤကမှံလီၤ, ဘၣ်ဆၣ်ယသး အဝဲတၢ်လၢယအဲၣ်ဒိးတဲ တလၢာ်ဘၣ်ဒီပုၢ်ဝဲၢ်, တၢ်လၢယအဲၣ်ဒိးလဲၤတလၢာ်ဘၣ်. အဃိန့ၣ်ပဘၣ်ပျၢ်ထီၣ် အပုံစံအိၣ်မျိုးမျိုး, ပမ့ၢ်ကွၢ် 1 စီၤပၤ, 1 စီၤပၤ အဆၢဒိၣ် 4 ဆၢဖိ 32 ဖဲန့ၣ်န့ၣ် တဲဝဲဒၣ်နီၤ, ဒီးတၢ်ကတိၤဒိတၢ်အထံၣ် 3000, တဲဝဲဒၣ်ဖဲန့ၣ်နီၤ, လၢကတိၤဒိပူၤန့ၣ် ဘၣ်ဃးဒီးပကဘၣ်ဘှီဘၣ်ပသးသ့ၣ်တဖၣ်န့ၣ် အိၣ်ဝဲဒၣ်အထံၣ် 3000 န့ၣ်နီၤ, 1 စီၤပၤ အဆၢဒိၣ် 4 ဆၢဖိ 32 န့ၣ် ပာ်ဖျါဝဲဒၣ်. ပမ့ၢ်ကွၢ်လံာ်စီဆှံဒီဘ့ၣ်န့ၣ် တဲဝဲဒၣ်အိၣ်ထံၣ် 6000 ညီ, အဃိန့ၣ် တၢ်အမျိုးမျိုးမး တၢ်အလွဲၢ်လွဲၢ်သ့ၣ်တဖၣ်လၢပကဘၣ်ပျၢ်ထီၣ်လၢထူၣ်စုညါအလိၤ ကိးဆၢကတီၢ်ဒဲးမးနီၤ, အဝဲန့ၣ်န့ၣ် ပမၤကွၢ်သ့, ပမၤကွၢ်သ့. အဃိတနံၤညါအံၤ တၢ်လၢယအဲၣ်ဒိးတဲ တၢ်နာ် လၢအအိၣ်ဒီးတၢ်မၤန့ၣ် တဘၣ်လဲၤထံၣ်အီၤလၢပကမၤတၢ်လၢတၢ်လိၣ်နီၢ်ခိသးသမူတၢ်ဖံးတၢ်မၤ, အနံၣ်တခါန့ၣ် ပကဘၣ်မၤန့ၣ် သပှၢ်ကတၢၢ်မ့ၢ် ကစၢ်ယွၤဆိၣ်ဂ့ၤပှၤလၢပတၢ်မၤန့ၣ် ပကဘၣ်မၤအီၤလီၤ, မၤအီၤလ့ၤတုၤလ့ၤတီၤလီၤ. ဘၣ်ဆၣ်သနာ်က့ ဖဲလၢအဲၣ်ဒိးတဲဝဲဒၣ်တၢ်နာ်လၢအအိၣ်ဒီးတၢ်မၤန့ၣ် တနံၤညါအံၤ ဖဲနဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲခါအံၤ နနာ်ဒ်လဲၣ်. အခဲအံၤပစံးတၢ်ဒိ နတၢ်မၤတအိၣ်ဘၣ်. နမ့ၢ်နာ်လၢယမ့ၢ်ဃ့ဘါထုကဖၣ်တၢ်တနၣ်ရံၣ်ဒီး ကစၢ်ယွၤကဟ့ၣ်ယၤတၢ်မၤလီၤန့ၣ် ဒ်နနာ်အသိးန့ၣ် ဃ့ဘါထုကဖၣ်တၢ်တနၣ်ရံၣ်. အဝဲန့ၣ်အဲၣ်ဒိးတဲတၢ်မၤဝဲန့ၣ်နီၤ. နဘၣ်ဆူးဘၣ်ဆါ, နမ့ၢ်နာ်လၢယမ့ၢ်ဒုၣ်တၢ် မ့တမ့ၢ် နမ့ၢ်နာ်လၢသရၣ်မတၤကဲဃ့ဘါထုကဖၣ်န့ၣ် ယၤဒ်ကဟါမၢ်န့ၣ် ကွဲသရၣ်ဝဲန့ၣ်ဒီးမၤဃ့ဘါထုကဖၣ် ဒ်နနာ်အသိးန့ၣ် အဝဲ ဒ်နနာ်အသိးန့ၣ် မၤန့ၢ်ဒီး ဒ်နနာ်အသိးန့ၣ် နကမၤန့ၢ်တၢ်အုၣ်က့ၤခီၣ်က့ၤလီၤ. အဝဲအဲၣ်ဒိးတဲဝဲဒၣ် တၢ်နာ်တၢ်မၤန့ၣ် တၢ်ဂ့ၢ်ဝဲန့ၣ်မ့ၢ်နီၤ. အဃိသတးဒီး ခီဖျိလၢလံာ်စီဆှံတဆၢအံၤဒီး ပမ့ၢ်တနၢ်ပၢၢ်ရှဲလဲၣ်လဲၣ် ပအဲၣ်ဒိးအ့ၣ်လိာ်တူၢ်လိာ်, တနီၤနီၤတဲဒၣ် ပနာ်တၢ်ဝံၤလံ တလိၣ်ပမၤတၢ်လၢၤဘၣ်ဒီးအိၣ်ဝဲဒၣ်တၢ်, တနီၤနီၤတဲဒၣ် နာ်နာ်က့ဘၣ်မၤတၢ်ဒီး နာ်ဒီးနာ် မၤဒီးမၤနီၤ. ဘၣ်ဆၣ်တအဲၣ်ဒိးတဲဝဲလၢနီၢ်ခိအက့ၢ်အဂီၤဘၣ်နီၤ, အဲၣ်ဒိးတဲဝဲဒၣ်လၢသးအက့ၢ်အဂီၤ. အဃိတနံၤညါအံၤ ပကဘၣ်သ့ၣ်ညါလီၤ ပလီၢ်ပကျဲန့ၣ်အိၣ်ဝဲဒၣ်လွံၢ်လီၢ် လၢလံာ်စီဆှံပူၤပာ်ဖျါဝဲဒၣ်. အဃိန့ၣ် ပမ့ၢ်ကွၢ်လၢ မးသဲ 13 ပူၤန့ၣ် အဝဲဒိလီၤဝဲဒၣ်ဟီၣ်ခိၣ်အိၣ်ဝဲဒၣ်လွံၢ်မံၤနီၤ, ဟီၣ်ခိၣ်ကျဲသရ့ၤ, ဟီၣ်ခိၣ်လၢလၢၢ်, ဟီၣ်ခိၣ်လၢတၢ်ဆူၣ်တၢ်မဲ, ဒီးဟီၣ်ခိၣ်လၢညၣ်ဂ့ၤ. ဒီးပမ့ၢ်ကွၢ်လၢလီၣ်ဖျါအဆၢဒိၣ် 22 အဆၢဖိ 11 န့ၣ် တဲဝဲဒၣ် ပှၤကညီအိၣ်လွံၢ်မံၤ, ပှၤစီပှၤဆှံ, ပှၤတီပှၤလိၤ, ပှၤအၢပှၤသီ, ပှၤတတီတလိၤ, ပာ်ဖျါဒၣ်ပှၤလွံၢ်မံၤ. ဒ်န့ၣ်အသိး ပမ့ၢ်ကွၢ်လၢ ယၤကိာ်အဆၢဒိၣ် 3 အဆၢဖိ 15 ဖဲန့ၣ်န့ၣ် တၢ်ကူၣ်ဘၣ်ကူၣ်သ့န့ၣ် ပာ်ဖျါဝဲဒၣ်လွံၢ်မံၤ, တၢ်ကူၣ်ဘၣ်ကူၣ်သ့ဟဲလၢထး, တၢ်ကူၣ်ဘၣ်ကူၣ်သ့ဟဲလၢသးအၢ, တၢ်ကူၣ်ဘၣ်ကူၣ်သ့ဟဲလၢ မုၣ်ကီၤလံၢ်, တၢ်ကူၣ်ဘၣ်ကူၣ်သ့ဟဲလၢဟီၣ်ခိၣ်. အဃိန့ၣ် တၢ်လွံၢ်မံၤလွံၢ်မံၤအိၣ်ဝဲဒၣ်အဃိန့ၣ် တၢ်တမံၤပဝဲပတၢ်လီၢ်န့ၣ် ဖဲပတစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဒံးအခါန့ၣ် ပတၢ်လီၢ်န့ၣ်မ့ၢ်ဝဲဒၣ်လၢ ပတပိာ်ဒံးထူၣ်စုညါအကျဲဘၣ်, ပအိၣ်လၢမုၣ်ကီၤလံၢ်အတၢ်ခံးအပူၤ, နီၢ်ခိနီၢ်သး သးသမူသၢမံၤလၢာ် ဘၣ်တၢ်စၢဃာ်အီၤ. ဒီးခံမံၤတမံၤန့ၣ် ပမ့ၢ်စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်လီၤ. စူၢ်က့ၤနာ်က့ၤလံ, ဘၣ်ဆၣ်သနာ်က့ ပတထူၣ်ဖျဲးတၢ်လၢထူၣ်စုညါအကျဲဒံးဘၣ်. စူၢ်က့ၤနာ်က့ၤဒ်စူၢ်က့ၤနာ်က့ၤလံ, စူၢ်က့ၤနာ်က့ၤဘၣ်ဆၣ် ပတပျၢ်ထီဒံး ပသးအတၢ်ဖံးတၢ်ညၣ်သ့ၣ်တဖၣ်ဘၣ်အခါန့ၣ် အဝဲအိၣ်လၢထူၣ်စုညါအကျဲအကိပူၤလီၤ. တထူၣ်ဖျဲးထီၣ်လၢထူၣ်စုညါအကျဲအပူၤဒံးဘၣ်. အဝဲအံၤန့ၣ်မ့ၢ်ဝဲဒၣ် ထူၣ်ဖျဲးဒၣ်ထဲသးသမူလီၤ. ပတတုၤဆူလရာ်လၢၤဘၣ်, မ့ၢ်လၢပနာ်ကစၢ်ယ့ၣ်ၡူးခရံာ်အဃိ, ဘၣ်ဆၣ်ပနီၢ်ခိဒီးပနီၢ်သးန့ၣ် အိၣ်ဒံးလၢမုၣ်ကီၤလံၢ်တၢ်စၢဃာ်အဃိန့ၣ် ပကကိၢ်ဂီၤ ပကဖံးမၤ ပကအိၣ်ဒီးတၢ်ကွၢ်ဆၢၣ်မဲာ်လီၤ. ဘၣ်ဆၣ်တၢ်လီၢ်သၢတီၤတတီၤန့ၣ် မ့ၢ်ဝဲဒၣ်လၢ တၢ်လဲၤခီဖျိကွံာ်ထူၣ်စုညါအကျဲလံ. အခီပညီ တၢ်ပျၢ်ထီတဖၣ် ဘၣ်ဆၣ်တနံၤညါအံၤ တၢ်ဒိလီၤလၢတၢ်ဒိးစူၣ်ဒိးဘျၢ, တၢ်လၢပဝဲန့ၣ် ပလဲၤဒိးစူၣ်ဒိးဘျၢလီၤပသးဒီး ညီညီဖိဒီး ပကဲထီၣ်ပှၤခရံာ်ဖိဘၣ်ဆၣ် ပကကဲထီၣ်ပှၤခရံာ်ဖိအဂီၢ် ကစၢ်ယ့ၣ်ၡူးခရံာ်အဂီၢ်ဒ်တမ့ၢ်တၢ်အညီဘၣ်, ပကဘၣ်နၢ်ပၢၢ်ဒၣ်ဝဲန့ၣ်. အဃိန့ၣ် ပလဲၤ ပမ့ၢ်တဲနာ်က့ တၢ်ဒိနာ်က့န့ၣ် ပကဘၣ်ပာ်ဒိၣ်ပာ်ကဲအီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်လီၢ်သၢတီၤတတီၤ, အဝဲအံၤန့ၣ်မ့ၢ်ဝဲဒၣ်ပအိၣ်ဖျဲၣ်ထီၣ်လံလၢခရံာ်အပူၤလံ. အဝဲအံၤဒ်န့ၣ် နီၢ်ခိထူၣ်ဖျဲး, သးသမူထူၣ်ဖျဲး, ဘၣ်ဆၣ်သးတထူၣ်ဖျဲးဒံးဘၣ်. သးန့ၣ်သးစၢၤဆၢက့ၤဒံး မုၣ်ကီၤလံၢ်တၢ်ဖံးတၢ်မၤ, ပသးတက့ၤလၢၤဘၣ်, တမၤလၢၤဝဲဘၣ်. ခီဖျိလၢတၢ်ဒဲးဘးန့ၣ် ဟ့ၣ်ဝဲကစၢ်ယ့ၣ်ၡူးခရံာ်လၢာ်လံအဃိန့ၣ် တမၤလၢၤဘၣ်ဆၣ်အိၣ်ဒၣ်သးလီၤ. အသးစၢၤဆၢလၢအဲၣ်ဒိးမၤက့ၤတၢ်, သးစၢၤဆၢလၢအဲၣ်ဒိးသးထီၣ်တၢ်, သးစၢၤဆၢလၢသးကွံတၢ်, သးစၢၤဆၢတၢ်သ့အခွဲးအိၣ်, ဘၣ်ဆၣ်သနာ်က့ဒီး မ်ပသုတမၤဘၣ်တဂ့ၤအဂီၢ်န့ၣ် အလီၢ်အိၣ်ဒိၣ်မးလၢ ပကဘၣ်ပျၢ်ထီကွံာ်အီၤလၢထူၣ်စုညါအလိၤ. အဝဲအံၤန့ၣ်မ့ၢ်ဒၣ်တၢ်နာ်တၢ်မၤ, ဒီးလွံၢ်မံၤတမံၤဒ်န့ၣ် ခီဖျိလၢပအိၣ်ဖျဲၣ်ဝံၤလီၢ်ခံဒီး ပတၢ်မၤလိက့ၤတၢ်လၢခရံာ်အအိၣ်, ပအးလီၤက့ၤပသးဒ်သိးသးစီဆှံ ကသိၣ်လိပှၤတနံၤဘၣ်တနံၤဒီး ပကနၢ်ပၢၢ်ကလုၢ်ကထါဒီး ပကအိၣ်လၢသးစီဆှံတၢ်ပၢပၢၢ်ဖးလၢ်. ပမ့ၢ်ကွၢ်လၢ လံာ်စီဆှံတၢ်ကတိၤဒ်န့ၣ် ယိၤဟၣ်အဆၢဒိၣ် 3 အဆၢဖိ 18 န့ၣ် ပှၤလၢအတနာ်ကတုၤဆူတၢ်ဟးဂီၤ, ဒီးပမ့ၢ်ကွၢ်လၢယိၤဟၣ်အဆၢဒိၣ် 1 အဆၢဖိ 12 န့ၣ် ပှၤလၢအနာ်ကဲထီၣ်ယဖိ, ဒီးပမ့ၢ်ကွၢ်လၢလူၤကၣ်အဆၢဒိၣ် 9 အဆၢဖိ 23 န့ၣ် ပှၤလၢအနာ်ယၤဒီးပိာ်ယခံန့ၣ် ကဘၣ်သမၢလီၤသးဒီးဝံထူၣ်စုညါ, ဒီးပမ့ၢ်ကွၢ်လၢယိၤဟၣ်အဆၢဒိၣ် 12 အဆၢဖိ 26 န့ၣ် အဝဲတဲဝဲဒၣ် ပှၤလၢအမၤယတၢ်မၤန့ၣ် ကဘၣ်ပိာ်ယခံ, ကဘၣ်အိၣ်လၢယအိၣ်တၢ်အလီၢ်, ဒီးယကဆိၣ်ဂ့ၤအီၤ, အိၣ်ဝဲဒၣ်တပတီၢ်ဖိတပတီၢ်ဖိ. အဃိန့ၣ် ကစၢ်ယွၤအုၣ်က့ၤခီၣ်က့ၤပှၤန့ၣ် ဘၣ်အသးလၢပအိၣ်လၢတၢ်လီၢ်အကတၢၢ်တပတီၢ်, မ့မ့ၢ်လၢဟီၣ်ခိၣ်ဒီးဟီၣ်ခိၣ်လၢညၣ်ထံးအဂ့ၤ, မ့မ့ၢ်လၢပှၤကညီဒီးကမ့ၢ်ပှၤစီဆှံ, တမ့ၢ်လၢပဂ့ၤပဝါပစီဆှံအဃိဘၣ်နီၤ, မ့ၢ်ဒၣ်လၢအသးစီဆှံကပၢပၢၢ်ပှၤဒီးကသိၣ်လိပှၤကနဲၣ်ပှၤဒီးပာ်ပှၤလၢတၢ်, တမ့ၢ်လၢပဂ့ၤအဃိပစီဆှံဝဲဘၣ်, မ့ၢ်ဝဲဒၣ်လၢအဝဲပာ်ပှၤလၢပှၤစီဆှံအဃိဒီး ပကဘၣ်ပၢဃာ် တၢ်စိတၢ်ကမီၤအဝဲန့ၣ်နီၤ. တၢ်လၢပမၤန့ၢ်ကစၢ်ယ့ၣ်ၡူးခရံာ်န့ၣ် ပမၤန့ၢ်ဃုာ်တၢ်စိတၢ်ကမီၤခဲလၢာ်လီၤ. တၢ်လၢတၢ်စိတၢ်ကမီၤစံးတၢ်န့ၣ် ပသူအီၤလၢတၢ်ခဲလၢာ်လီၤနီၤ. အခီပညီ တၢ်လၢတၢ်စိတၢ်ကမီၤ ပမၤန့ၢ်အီၤလံန့ၣ် ပမၤတၢ်ခဲလၢာ်သ့ဝဲဒၣ်လၢကစၢ်ယ့ၣ်ၡူးခရံာ်အမံၤလီၤ. ဘၣ်ဆၣ်သနာ်က့န့ၣ် တၢ်စိတၢ်ကမီၤလၢပမၤန့ၢ်အီၤအံၤ တနံၤညါအံၤ တနံၤညါအံၤ ပထံၣ်ဘၣ်လၢပှၤခရံာ်ဖိအါဂၤအံၤ တသူဝဲဒၣ်ဘၣ်, တသူဝဲဒၣ်ဘၣ်. မ့မ့ၢ်တခီန့ၣ် တစိတ်ချလီၤအသးဘၣ်, မ့မ့ၢ်တခီန့ၣ် တနာ်ဝဲဒၣ်ဘၣ်. ဘၣ်ဆၣ်အလီၢ်အိၣ်လၢပကဘၣ်နာ်အီၤ ကစၢ်ယ့ၣ်ၡူးခရံာ် ပမၤ ပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ် ဟ့ၣ်လီၤပှၤအစိကမီၤလၢလၢပှဲၤပှဲၤလီၤ. သူစ့ၢ်ကီးယမံၤ လၢအဝဲဟဲလီၤလၢဟီၣ်ခိၣ်အခါန့ၣ် အဝဲအကစၢ်မၤဝဲဒၣ်န့ၣ် ကစၢ်ယ့ၣ်ၡူးခရံာ်အဝဲန့ၣ်လီၤ. တနံၤညါအံၤ ပစူၢ်က့ၤနာ်က့ၤအီၤန့ၣ် ကစၢ်ယ့ၣ်ၡူးခရံာ်အဝဲန့ၣ်လီၤ. တလိၣ်လၢအဝဲဟဲအိၣ်ဒီးပသူအမံၤန့ၣ် ပကမၤန့ၢ်တၢ်ဝဲအံၤလီၤ. ဘၣ်ဆၣ်ပကဘၣ်သ့ၣ်ညါလီၤပတၢ်မ့ၢ်တၢ်လၢ တၢ်စိကမီၤဝဲအံၤအိၣ်ဒီးပှၤအဃိန့ၣ် ပှၤတဂၤလၢအအိၣ်ဒီးတၢ်စိတၢ်ကမီၤန့ၣ် အဝဲတဟးနါစိၤက့ၤနါစိၤလဲၤနါစိၤလၢၤဘၣ်. အဝဲပၢပၢၢ်လီၤအသး ကတီၤလီၤအသးအသိးန့ၣ် အလီၢ်အိၣ်လၢပကဘၣ်ပၢပၢၢ်ဒီးကတီၤလီၤပသး အဝဲအံၤန့ၣ် ဒ်သိးတၢ်စိကမီၤဝဲအံၤန့ၣ် လၢယွၤလၢအဖီခိၣ်ဖျါ အဝဲအံၤန့ၣ်မ့ၢ်ဝဲဒၣ်တၢ်မၤလၢတၢ်နာ်တၢ်မၤမ့ၢ်နီၤ. အဃိသတးဒီးတနံၤညါအံၤ ယနၢ်ပၢၢ်လၢပကတၢ်ခါန့ၣ်သကိးလီၤ. အဃိန့ၣ် တၢ်နာ် တနံၤညါအံၤနနာ်တၢ်ဒ်လဲၣ်. လီၤလီၤဆီဆီ တနံၤညါအံၤနတၢ်ကီတၢ်ခဲအိၣ်ဒ်လဲၣ်. တနံၤညါအံၤနတၢ်ကီတၢ်ခဲအဝဲန့ၣ်အဖီခိၣ်န့ၣ် နနာ်လၢနမ့ၢ်မၤဒ်လဲၣ်န့ၣ် ကစၢ်ယ့ၣ်ၡူးခရံာ်ကမၤထူၣ်ဖျဲးနၤသ့လဲၣ်. မၤကွၢ်, နမၤကွၢ်ဝံၤ တ တၢ်နာ်ဝဲန့ၣ်န့ၣ် မ့ၢ်ပိာ်ထွဲဒီးတၢ်မၤသပှၢ်ကတၢၢ်န့ၣ် အဝဲန့ၣ်န့ၣ် တၢ်အုၣ်က့ၤခီၣ်က့ၤကဘၣ်နၤ, ဘၣ်ဆၣ် တၢ်သဂၢၢ်ကစၢ်ယ့ၣ်ၡူးခရံာ်အဂီၢ်ဒီး သးပ့ၤနီၣ်လ့တက့ၤတဂ့ၤ အိၣ်ဒၣ်ကျဲတဘိလၢထူၣ်စုညါအကျဲလီၤ. နကလဲၤခီထူၣ်စုညါအကျဲအဂီၢ်န့ၣ် တလိၣ်နတၢ်ကူၣ်ဘၣ်ကူၣ်သ့ တလိၣ်နတၢ်ထူးတၢ်တီၤဘၣ်. လိၣ်ဒၣ်နတၢ်ပျၢ်ထီသးအတၢ်ကါဒီးသးအတၢ်ကွံသ့ၣ်တဖၣ်လီၤ. တနံၤညါအံၤမ့ၢ်အိၣ်ဒ်န့ၣ် ပျၢ်ထီစ့ၢ်ကီးလီၤ. ပျၢ်ထီ ပျၢ်ထီ ပျၢ်ထီစ့ၢ်ကီးလီၤ. လၢနတၢ်ပျၢ်ထီတခါအဖီခိၣ် တၢ်ဆိၣ်ဂ့ၤတခါကဘၣ်နၤလီၤ. အဝဲအံၤန့ၣ်မ့ၢ်ပတၢ်ဒုးသ့ၣ်နီၣ်လီၤက့ၤပသးမုၢ်ဂီၤနၣ်ရံၣ်လၢယွၤအကလုၢ်ကထါလၢယၤကိာ်အဆၢဒိၣ် 2 အဆၢဖိ 14 အံၤအပူၤလီၤ. မ်ကစၢ်ယွၤကဆိၣ်ဂ့ၤကလုၢ်ကထါ ဒီးယွၤအပှၤဂီၢ်မုၢ်ကိးဂၤဒဲးတက့ၢ်. တၢ်ဘျုးဒိၣ်မးလီၤ.